ဘၣ်ဂီၤလၢဂ့ၤ ကိးသ့ၣ်နီၤ, ခါဃီဒုး ယဟဲဂၤလၢပှၢ်ပူၤတဂၤလီၤ, ဟဲလီၤယိယိယိ, ဟးယဲ လၢပှၢ်ပူၤဒီး ယကလဲၤကွၢ်ကွၢ် ယသ့ၣ်သၣ်တခိၣ်ထံၣ်ဒီးနီၤ, သၣ်ပဒၢးခိၣ်ယဟဲဘျီဘျီလံ, ယဟဲဘျီဘျီတမံနီတဝီဘၣ် ယက့ၤ အသၣ်မံမိကျိထီၣ်ပူၤတိၢ်ပူၤတိၢ်မး တိၢ်ပူၤအီၣ်ဝ့ဘ့ၣ် အခါဘျီမး အအီၣ်က့ၤနသၣ်ပဒၢးသၣ်မးနီၤ, ယကလဲၤလီၤကွၢ်ကွၢ်ဒ် မ့ၢ်ကမၤသးယါလဲၣ်, အဝဲဒၣ်အိၣ်လၢလၢ်န့ၣ်နီၤ ဘၣ်လဲၤလီၤဖးယံာ်ညါဒံးနီၤ, အခါယအိၣ်လၢအဝဲဒၣ်ဝၣ်ကျါနီၤ, လၢပှၢ်ပူၤ, အဝဲ ယဟဲတဂၤလီၤမး, အဝဲဒၣ်ကတဲလဲၣ်, ကတဲလဲၣ်မုၢ်တကိး, ပှၤဒိယၤတၢ်ဂီၤမူတအိၣ်နီတဂၤဘၣ်မးနီၤ, ဒ်သိးလၢဘၣ်ဟး ဘၣ်ဟးတဂၤဘၣ်ဒိတဂၤလီၤညီန့ၣ်, OK နီၤ ပလဲၤကွၢ်ဘၣ်တကိးဂ့ၤလၢန့ၣ်နီၤ, ပှၤတၢ်တဒူၣ်အံၤ, နကွၢ်ယဲ နကွၢ်ယဲတၢ်ဘံ တၢ်ဘံအီၤ, နတၢ်ဘျ့ဂၤဒ်နီၤ မူခိၣ်စူၤမနၤဃီပှၤ, အဝဲကတဲမူခိၣ်ဘ့ၣ် အစူၤတကတၢၢ်နီတဘျီလၢၤဘၣ်, စးထီၣ်စူၤမးမးဒ် အဝဲ ယဘျဲယလီၤ ဘၣ်ခါလၢယီၤလံယီၤဝဲတသ့လၢၤဘၣ်န့ၣ်နီၤ, လၢ အဝဲဒၣ် ပှၢ်ကျါ ပၢ်တဂၤလီၤဝဲ, ပှၤသ့ၣ်ဖိဒုးဂ့ၤမးတခီ, အဝဲဒၣ်သ့ၣ်ဖိဟဲထီၣ် ဝၣ်ဒူၣ်အံၤ ပှၢ်တဲနၤအံၤ အပူၤကွံာ် ဟဲကျီဘီၣ်ဖဲမး, န့ၢ်အီၣ်ဘုဘ့ၣ်ဘုသးပှ့ၤယဲၢ် ကိၣ်ပှ့ၤမနုၤပှ့ၤန့ၢ်အီၣ်ယဲၢ်, ဝံၤခံဂၤခံဂၤ, ပၢန့ၣ် န့ၢ်ဂ့ၤ တိၢ်ဖိအီၣ်ပူၤဘ့ၣ်ပူၤဘ့ၣ်နီၤ, အီၣ်ဒီးမံတဂ့ၤဒံးဘၣ်ပၢ်, တၢ်ပဒၢးဒီးလၢအဂၤဒိၣ်ဒီးမံပြူၤပြူၤလံအပူၤကွံာ်ဒီး, မဟိမဟိ, ဖဲမဟိမဟိန့ၣ် တမီၢ်န့ၣ်မံမးတကဲလၢၤဘၣ်, ယတၢ်ပဒၢးဟူအသၣ်လဲၤလဲၣ်န့ၣ်, အသၣ်အါယဲ, ဘၣ်ဘျီတၢ်အုးဟးက့ၤအိၣ်ယမးဖဲ, တၢ်အုးဒ်တၢ် အတယံၤဒီး မီၤကါကျဲယီၤကူာ်ဘၣ်မး အဝဲ တဘျီခီတၢ်အုးဟးက့ၤအီၣ်အိၣ်ယဲ, အသၣ်မံ အသၣ်မံထီၣ်တဂ့ၤဒံးဘၣ် ယဟဲဝဲဘျီဒီး တိၢ်ဖိအီၣ်ပူၤဘ့ၣ်ဘ့ၣ်အံၤဒီးအီၣ်ပူၤဘ့ၣ်ပူၤဘ့ၣ်ဒီး, ဘၣ်ဒီး ယကဘၣ်လဲၤက့ၤလၢအဂၤတထူၣ်ဒီးဘၣ်နီၤ, ဖဲဒုးဘၣ်ဒီးကဲထီၣ်လီၤဘၣ် ဘၣ်ဟဲလီၤပသ့ဒ်ဖးယံာ်ညါ, ဘူးဂီၢ်, တိၢ်ဖိပူၤဘ့ၣ်ပူၤဘ့ၣ်လီၤအီၣ်, ပှၤကဲဒၣ် အသၣ်တမံဘျီဒီးဘၣ်တၢၢ်ဒီးလီၤ, ကလဲၤဂၤလၢအဂၤတခိၣ်မး, အဂၤတခိၣ် လဲၤမူခိၣ်ဘ့ၣ်အၢၣ်ထီၣ်ခံးထီၣ်ဂၤဒီးလံ ကလဲၤဂၤလၢအဂၤလိၣ်ဒီးမ့ၢ်ကမၤသးယၤသ့ၣ်ညါဘၣ်, နသ့ၣ် မ့ၢ်ယဆိကမိၣ်ဒီးအသၣ်ကမံထီၣ်နီၤသးလၢအဂၤဒီး, တနီၤနီၤကျါလၢအဂၤန့ၣ် အမံအိၣ်တနီၤမး, အအံၤဃီဒၣ် ဟဲလီၤ, ယဟဲတၢ်ဘျုးဘျီလံမး ဟဲကွၢ်, အပူၤဝဲၢ်ဒီးစ့ၢ်ကီးဒီးခးကဲလံဒီး, အအံၤဒီးစ့, အဝဲနီထံၣ်ဒီးဘၣ် နသ့ၣ်ဒီးဘၣ်မၤဘၢဘၢမး, ဘၣ်ခိးဘၢဘၢ, မ့ၢ်ကန့ၢ်တၢ်ချံၣ်ဒိၣ်လီၤခဲကိာ်ကဲဘၣ်ဒီး ယဆိကမိၣ်န့ၣ်, အဃိတၢ်ချံၣ်လီၤယၤန့ၣ် အဝဲဒၣ်ကအီၣ်ဂ့ၤယဲမး, ကလဲၤကလၢအဂၤခိၣ်ဒီး ပှၤယဟဲလီၤဂာ်လၢတပၤလံနီၤ, တဘူးဂီၢ်ဘၣ်, ဟဲဒီးမီၤပိာ်လၢကျဲ, လၢသ့ၣ်ဖးဒိၣ်ဂၤ, သ့ၣ်ဖးဒိၣ်လၢလဲၣ်, ကျဲလဲၤထီၣ်ဖဲဒီး, အဝဲဒၣ် အကဲအသၣ်ပဒၢအိၣ်လၢတခိၣ်ယဲ, လဲၤကွၢ်ကွၢ်ဒ်နီၤ, မၤသးယဲလဲၣ်, လၢမူခိၣ်တဘ့ၣ်, အၢခံးအၢခံးမးမးဒ်ပူၤ, ယသးလၢယၤ တိၢ်ဖိလံၣ်ဖိ, အီၣ်တၢ်တမုာ်ယဘၣ်သ့ၣ်, သ့ၣ်သူဝဲသၣ်နၢဆံၣ်ဘီယၤန့ၣ်မ့ၢ်လဲၣ်, လၢ တၢ်ဘ့ၣ်ယဖိဒိၣ်ကျိးမး, ထီၣ်လၢကျိး, ပှၤဆီတဘ့ၣ်နၤ, လၢန့ၣ်, အဝဲန့ၣ်တမ့ၢ်ဆီမ့ၢ်မးဆီဒၢနီၤ, အဝဲလဲၣ်န့ၣ်, တၢ်ပဒၢးခိၣ်လဲၣ် ဘၣ်ဒီး ထိၣ်ဒီးအီၣ်အါအါယဲဘၣ်, အသၣ်အိၣ်တနီၤ, တနီၤကးဘၣ်အသၣ်အိၣ်တဘျုးဒံး, တၢ်ထံၣ်တိၢ်ဖိအီၣ်နီတဘ့ၣ်ဒီး, တတဲတိၢ်ဖိဘၣ်အီၣ်ဒီဒူမး, အဝဲစ့, ထံၣ်တိၢ်ဖိနီတဘ့ၣ်ဘၣ် နသ့ၣ်န့ၣ်လိၣ်ဘၣ်မး, ယကလဲၤကွၢ်ဂၤအိၣ်တခိၣ်ဒံး, ယလဲၤကွၢ်အိၣ်တခိၣ်ဒံးန့ၣ် ဝဲဒၣ် လိၣ်ထးန့ၣ်, မ့ၢ်ကမၤသးယဲသ့ၣ်ဘၣ်, လၢမုာ်ဒူၣ်အံၤ နကီၢ်တဘၣ်ဘၣ်, အဖျါ ဝါဟါလီၤ, ဘၣ်ကီၢ်ယဲပာ်ဒီး, ဝဲကဟုလၢယဲကိညါယဲ, ထိၣ်ဖိဒုးအီၣ်ဒုးအီၣ်တနီၤဘၣ်ခိးကွၢ်အံၤ လဲၤထီၣ်ကွၢ်ဆိလၢထးခိၣ်ဒံး, လၢထးန့ၣ်အိၣ်တခိၣ်ဒံး, မ့ၢ်ကမၤသးယဲလဲၣ်သ့ၣ်ညါဘၣ် ဟဲထီၣ်တၢ်ဘှံးယဲ, ဟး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 , နဟးအါလီၤဘှံးယဲဘၣ်ဘျီန့ၣ်, နၤသ့ၣ်ဟးမုာ်မး, ဟးတၢ်မ့ၢ်တၢ်တီညါဟးတအဲၣ်သ့ခဲလၢာ်ဘၣ်, အကဲသးဒ်သိးလၢမူခိၣ်စူၤရၤဒ်န့ၣ်ကွၢ်, မူခိၣ်ဘ့ၣ် အကိးကိးကိးတပၤလၢန့ၣ်ပၤန့ၣ်ကွၢ်ခံပံၣ်လၢ်ကွၢ်, ကယါတဘၣ်ဘၣ်နီၤ, မူခိၣ်တဘ့ၣ်မၤတၢ်ပှၤ, ဖဲဒၣ်အကွၢ်စးကွၢ်စး ယဟဲထီၣ်လၢတၢ်တခိၣ်အံၤ, အဝဲဒၣ်တဲဝဲထိၣ်အီၣ်ရၣ်ဘၣ်န့ၣ် တၢ်တနံၤညါစ့ထိၣ်တအီၣ်အံၤ အံၤခိၣ်အတၢ်လဲၤလဲၣ်ကွၢ်အံၤ, ယၤကျါ ပူၤ, အသၣ်ဝဲညါကၠီၤကူာ်, ဘၣ်န့ၣ်န့ၣ် တဲထိၣ်အီၣ်ဘၣ်ညါ ဘၣ်ဒီးလိၣ်လၢတၢ်အၢတၢ်ခံရးယဲၢ်နၤ မူခိၣ်ဘ့ၣ်ကွၢ် တၢ်အိၣ်သးတဂ့ၤဒိၣ်ဒိၣ်ဘၣ်, တၢ်တခါကီဝဲဒၣ်ကဲဒၣ် ယဖိဒိၣ်အဖျါထီၣ်ခိးဘ့ၣ်မး, ကဲဒၣ်ခိးဘ့ၣ်အဒဲအိၣ်လၢထါန့ၣ် တ့ထီၣ်ဝဲ, လၢညါခါန့ၣ် ဒဲအိၣ်လၢလၢ်ပာ်မး အဝဲဒၣ်တၢ်လီၤခုၣ်ယဲဒၣ်ဒုး တၢ်ခုၣ်မးဒၣ်ဒုး, လဲၤထီၣ်ကွၢ်ဒၣ်ဒုးန့ၣ် တၢ်ခုၣ်ကၠီကလၢ, လၢဘၣ်န့ၣ် အိၣ်လၢကမါလီၤလံၤလီၤမး, အသူၣ်လီၤသဲးဒုးဝဲဒၣ်ထီၣ်ဘျုးခိၣ်ယံၤလံ, လၢထိၣ်ဒုးထံၣ်နီတဘ့ၣ်ဘၣ်စ့ ကဘၣ်က့ၤလီၤခိးကွၢ်လၢလၢ်တခိၣ်ဒံး, ဆိကမိၣ်လၢလၢ်ခိၣ်န့ၣ် ခးဝဲထိၣ်ဖိ, မ့ၢ်အီၣ်ဘ့ၣ်ခံဘ့ၣ်ဘၣ်န့ၣ်, ကဘၣ်က့ၤထီၣ်လၢဟံၣ်တပျၢ်ဒံး, ထီထီၣ်ဘၣ်ကျိဝံၤလဲၣ်လဲၣ် အိၣ်ကဘၣ်လဲၤခးဒီးဆိကမိၣ်မးထိၣ်ဖိကအိၣ်ဘ့ၣ်ဘ့ၣ်ဧါ က့ၤလီၤ ဘၣ်က့ၤလီၤက့ၤလၢလၢ်တီၤလီၤ, ဝဲသူၣ်ဘုခ့ အဒၣ်အံၤ မ့ၢ်ဘုခ့အီၣ်ဘုခ့မနုၤန့ၣ်လီၤ, သူၣ်ဝဲ နန့ၣ်တၢ်လီၢ်တခါမ့ၢ်န့ၣ်သူၣ်မ့ၢ်မုာ်နီၢ် ဘုခ့ဂ့ၤလၢလၢ်တီၤဒံး ဘုခ့ကနၤလီၤ အပူၤကွံာ်လၢညါယဟဲသူၣ် မ့ၢ်လၢလၢ်တီၤဘုခ့ကနၤ ပှၤထံၣ်ညါဒုးဘၣ်ဒီးကဘၣ်က့ၤလီၤ, အဝဲကတဲယၤလဲၣ်ဒၣ်, မုၢ်ဟါလီၤယၤအံၤတၢ်, ကွၢ်လဲၣ်န့ၣ်မူခိၣ်န့ၣ်, ခဲးဒီးလံ, န့ၣ်သၣ်ဘျ့ဒီခိၣ်န့ၣ် ထိၣ်ဖိအီနီၤ အဲၣ်ဒိးဘၣ်ဟဲမဲာ်ဂီၤကဲ, ထိၣ်ဖိအီတနီၤ ဟိၣ်ဟံးဒီးတၢ်လီၢ်ယၤလီၤ, အကဲဒၣ်ဝဲဒၣ်, မူခိၣ်တဘ့ၣ်မုၢ်ဟါလီၤယၤအံၤ, မၤဒၣ်မဲာ်နါတအဲၣ်ဂ့ၤဘၣ်, နမ့ၢ်ကသ့ၣ်န့ၣ်, ယတတူၢ်စိဒံးဘၣ်မး ယကဟဲတဝီဒံးနီၤ, ယကဟဲလီၤဘၣ်ဟဲမဲာ်ဂီၤကဲ တၢ်မုၢ်ဂီၤခီၣ်တၢ်ယဟးဆှၣ်ယလဲၤလဲၣ်န့ၣ်ပာ်, အကဲဒၣ်တဲယၤလဲၣ် တၢ်ဆၢကတီၢ်, ယံာ်ထီၣ်ယံာ်ထီၣ်ဟဲလီၤလၢတၢ်ဆၢကတီၢ်အိၣ်လီၤမး ဟဲလီၤန့ၣ်လၢမုၢ်ထူၣ်ဝံၤဘျီ, ခးထိၣ်ဖိန့ၢ်က့ၤ, ခးန့ၢ်က့ၤမူကီၢ်ဘ့ၣ်ခံဘ့ၣ် ဆိကမိၣ်ဒီးခဲလၢာ်ခဲဆ့ဒီးအဝဲဒၣ်, ကအိၣ်ဒၣ်အဘ့ၣ်နီၤ 20 ဖိယၤန့ၣ်မး, ခဲလၢာ်ခဲဆ့မး, လၢအလီၤမၢ်ကွံာ်ဒုးဒီးကအိၣ်လၢ 30 ညါ တၢ်လီၤမၢ်ဝဲတဂၤမ့ၢ်, နီၢ်ဖိဒုးနကွၢ်ယၤန့ၣ် လဲၤဝဲလီၤ ထိၣ်လီၤတဲာ်ဝဲန့ၣ် လဲၤကွၢ်ထံၣ်ဝဲန့ၣ် ပှၤယသးဘၣ်ဒိတခီလီၤဘၣ်, ဒီးနၤသ့ၣ်ဒီပုၢ်ဒီဝဲၢ်နီၤ, အဝဲဒၣ်တၢ်အိၣ်မူဒုးလီၤမၢ်ဖးယံာ်လံနီၤ, အဝဲဒၣ်တီၤညါအံၤမၤသး, ယကဘၣ်, မူခိၣ်လီၤယၤမးနီၤ မူခိၣ်တစူၤအါလၢကဟးမံခ့ပူၤပှၢ်ပူၤဒီး တမုၢ်တကိးသ့ၣ်ကထံၣ်ဘၣ်က့ၤဝဲ, ဒီးယကဟးယဂုာ်ကျဲးစၢးမၤအါထီၣ်က့ၤယပှၤ, တတဲန့ၣ်တၢ်ကျဲးစၢးဒုးအိၣ်မးတၢ် တၢ်ချၢခံနီၤသးဝဲမ့ၢ်မၤတဘၣ်ယဲဘၣ်နီၤ လၢတၢ်ဃုအီၣ်ဃုအီယဲနီၤ, အကဲသးအဃိတၢ်န့ၣ် လၢတဟါညါကီကတဲက့ၤတမုၢ်တကိးကိးဒံကိးဂၤနီၤ, အိၣ်ဆူၣ်အိၣ်ချ့နီၤ ပူၤဒုၣ်ပူၤဒါ မၤန့ၢ်အီၣ်က့ၤလၢကိးဒံကိးဂၤနီၤ, bye.